ကဲ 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 နၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ် တနၤညါအိၣ်ဒီးတၢ်ကစီၣ်တခါနီၤ ယဟံးန့ၢ်ဝဲဒၣ်လၢ Thairath News Show အတၢ်ကစီၣ် ပာ်ဖျါထီၣ်ဝဲဒၣ်တနံၤညါအံၤလီၤ. တၢ်ကစီၣ်တခါအံၤန့ၣ်ဒီး ဘၣ်ထိၣ်ဘၣ်ဃးဒီး နၢ်ပီၣ်တဂၤန့ၣ်လီၤ. နီၢ်ပှၤအၢပှၤသီလၢအမၤသံဝဲဒၣ် ပှၤယဲၢ်ဂၤန့ၣ် တမူတကိးသ့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တနံၤညါအံၤလီၤ. တဲဝဲဒၣ်လၢပှၤသဝီဖိ, ပှၤသဝီဖိန့ၣ် ပာ်ဖျါထီၣ်ဝဲဒၣ် နၢ်ပီၣ်တဂၤန့ၣ် အဂ့ၢ်အကျိၤ, နၢ်ပီၣ်န့ၣ် လၢအပူၤကွံာ်န့ၣ် အဝဲတဲလီၤဝဲဒၣ်အသးန့ၣ်, တဲဝဲဒၣ်အသးန့ၣ် မ့ၢ်ဝဲဒၣ်ပၢၤကီၢ်အစုနၢခီၣ်နၢ, ကဲဝဲဒၣ်ပၢၤကီၢ်အစုအခီၣ် နၢ်ပီၣ်န့ၣ် ဟးကၠီၤဝဲဒၣ်ဒီးကျိ, နၢ်ပီၣ်န့ၣ် လံာ်ဝဲဒၣ်ဒီး ပၢၤကီၢ်အတစဲး, ဝံၤလီၤန့ၣ် နၢ်ပီၣ်န့ၣ် အဝဲကဟးဃ့က့ၤစ့, စ့သ့ၣ်တဖၣ်န့ၣ် တမ့ၢ်ကဲစ့က့ၤစ့ဝါဘၣ်, ကဲဝဲဒၣ်ကသံၣ်မူၤဘှီး အပှ့ၤလဲၤလဲၤလီၤ. လဲၤဃ့က့ၤဝဲဒၣ်ပှၤဟ့ၣ်အီၤမ့ၢ်တအိၣ်ဘၣ်န့ၣ် နၢ်ပီၣ်န့ၣ် ကမၤဒၢၣ်ဝဲဒၣ်ထံကီၢ်လီၤ. ဒီးတၢ်ကစီၣ်န့ၣ် တဲကဒီးဝဲဒၣ်လၢပှၤမၤတၢ်ကစီၣ် အဟဲဝဲဒၣ်လၢ Thairath News Show ပှၤမၤတၢ်ကစီၣ်တဂၤအံၤန့ၣ်န့ၣ် အတဲဝဲဒၣ်လၢသးန့ၣ် ခဲခဲအံၤန့ၣ် သးလူၤပိာ်ထွဲဘၣ်ဃးဒီးတၢ်မူၤတၢ်ရၢ် လၢပှၤသံယဲၢ်ဂၤန့ၣ်မ့ၢ် အတၢ်မူၤတၢ်ရၢ်န့ၣ်, ဒီးတကးဒံးဘၣ် တၢ်ဂ့ၢ်တၢ်ကျိၤလၢသးလူၤပိာ်ထွဲအီၤခဲခဲအံၤန့ၣ် အဘၣ်ဃးဝဲဒၣ်ဒီးလၢပှၤသဝီဖိအတၢ်တဲဘၣ်သး လၢ နၢ်ပီၣ်တဂၤအံၤန့ၣ် အဝဲဆါန့ၢ်ပၢၤကီၢ်ကသံၣ်, အဝဲလဲၤဟံးန့ၢ်ကသံၣ်လၢပၢၤကီၢ်အအိၣ်ဘျီန့ၣ်ဒီး ဟးဆါဝဲဒၣ် ဒီး တၢ်ကစီၣ်န့ၣ်တဲကဒီးဝဲဒၣ်လၢ ပှၤလၢအလဲၤဟံးအီၣ်ကသံၣ်လၢပၢၤကီၢ်တဂၤန့ၣ် အအိၣ်န့ၣ် လၢအပူၤကွံာ်န့ၣ်မ့ၢ် ပှၤသ့ၣ်တဖၣ်န့ၣ်န့ၣ် အဝဲဒၣ် တဲဝဲဒၣ်လၢ သးတိၢ်နီၣ်ဝဲဒၣ်ပၢၤကီၢ်တဂၤန့ၣ် အမဲာ်သၣ်ဘၣ် ဒီးတဲကဒီးဝဲဒၣ်လၢပၢၤကီၢ်တဂၤန့ၣ် အတၢ်မၤတၢ်ဖဲ ဖဲတၢ်လီၢ်ဖဲတၢ်ဂ့ၢ်တၢ်ကျိၤကဲထီၣ်အသးန့ၣ်လီၤ. ဒီးတကးဒံးဘၣ်န့ၣ်ဒီး ပှၤလၢအလဲၤဟံးအီၣ်ကသံၣ်သ့ၣ်တဖၣ်န့ၣ် အဝဲတဲကဒီးဝဲဒၣ်လၢ ပၢၤကီၢ်သ့ၣ်တဖၣ်န့ၣ် ဒုးသးတိၢ်နီၣ်ဘၣ်လီၤတံၢ်လီၤ. အအိၣ်ဖျဲၣ်တီၤလဲၣ်သးသ့ၣ်ညါ ဘၣ်ဆၣ်သနာ်က့ ခဲခဲအံၤန့ၣ် မ့ၢ်အပျီလီၢ်လံဧါ မ့ၢ်အလဲၤအိၣ်က့ၤလၢတၢ်လီၢ်လၢအဂၤလံဧါန့ၣ်ဒီး ပတသ့ၣ်ညါဘၣ်. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ပှၤမၤတၢ်ကစီၣ်တဂၤန့ၣ်တဲဝဲဒၣ် ผมลงพื้นที่ไปพบกับชาวบ้านในพื้นที่ သးလဲၤလီၤတိၢ်လိာ်သး သးလဲၤကတိၤသကိးတၢ်ဒီးပှၤသဝီဖိ လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဒီးတဲဝဲဒၣ်လၢပှၤသဝီဖိန့ၣ် အါတက့ၢ်အတဲဝဲဒၣ်တဘူၣ်ဘၣ်, အပျံၤတၢ်, ဘၣ်ဆၣ်သနာ်က့အိၣ်တနီၤလၢအတဲဝဲဒၣ်ဘူၣ်လၢအပာ်ဖျါထီၣ်ဝဲဒၣ်လၢတဲဝဲဒၣ်နၢ်ပီၣ်န့ၣ် အဝဲမ့ၢ်ပှၤလၢအဆါန့ၢ်ပၢၤကီၢ်ကသံၣ်, ဒီးပှၤဝဲအံၤန့ၣ် မၤဝဲဒၣ်ဖးယံာ်လံ, မၤဝဲဒၣ်တဘျုးဘျီလံ. တၢ်အဃိသတးဒီးန့ၣ်ဒီး ပှၤသဝီဖိ အါတက့ၢ်ပှၤသဝီဖိန့ၣ် ကပျံၤဘၣ်အီၤ, ကပျံၤဘၣ်နၢ်ပီၣ်တဂၤအံၤ, ဒီးသ့ၣ်ညါဝဲဒၣ်လၢနၢ်ပီၣ်န့ၣ်ဒီး မ့ၢ်ပှၤတဂၤလၢအၢ, မ့ၢ်ပှၤလၢအၢသီ, သးလီၤထွံၣ်သးလီၤထီ, และยังทำงานสกปรกให้ตำรวจด้วย အဝဲမၤန့ၢ်ပၢၤကီၢ်အတၢ်မၤမး, တၢ်ဖံးတၢ်မၤလၢအမၤန့ၢ်ပၢၤကီၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်ဖံးတၢ်မၤလၢအဂ့ၤဘၣ်, မ့ၢ်ဝဲဒၣ်တၢ်ဖံးတၢ်မၤလၢအအၢအသီလဲၤလဲၤလီၤ. ဒီးပှၤမၤတၢ်ကစီၣ်တဂၤန့ၣ် အဝဲလဲၤသံဒိးသံကွၢ်ဝဲဒၣ် နၢ်ပီၣ်အမုၢ်ဂၤ, နၢ်ပီၣ်အမုၢ်ဂၤန့ၣ် တဲဝဲဒၣ်တချုးလၢသးဖိဒိၣ်လၢအမ့ၢ်ဝဲဒၣ်နၢ်ပီၣ်တဂၤအံၤန့ၣ် အနုာ်အီၤလၢဆူပူၤ ဖဲအပူၤကွံာ်န့ၣ်မး, ဒံးဘၣ်ခါန့ၣ်ဒီး သးသ့ၣ်ညါလၢအဝဲဆါကသံၣ်မး, ဘၣ်ဆၣ်သနာ်က့သးတသ့ၣ်ညါဘၣ်, မ့ၢ်အလဲၤဟံးန့ၢ်ကသံၣ်န့ၣ်ဖျဲး, မ့ၢ်အလဲၤဟံးန့ၢ်ကသံၣ်လၢမတၤတဂၤအိၣ်လဲၣ်န့ၣ် သးတသ့ၣ်ညါစ့ၢ်ကီးဘၣ်. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ဘၣ်ဘှါစဲက့ၤ တၢ်မူၤတၢ်ရၢ်သ့ၣ်တဖၣ်အံၤ, ဒီးပၢၤကီၢ်အခိၣ်သ့ၣ်တဖၣ်န့ၣ် ကဘၣ်ဟ့ၣ်လီၤတၢ်ကလုၢ်လံ လၢပၢၤကီၢ်ဖဲလဲၣ်တဂၤလဲၣ်, လၢအဝဲမ့ၢ်ပှၤလၢအဆါအီၣ်ကသံၣ်လၢတဘျီညါအံၤန့ၣ်, အဝဲန့ၣ်န့ၣ် မ့ၢ်ဝဲဒၣ် Thairath News Show အတၢ်ကစီၣ်ပာ်ဖျါ, တၢ်ဘျုး.